တၢ်ဘျုးဒိၣ်မးန့ၣ်လီၤ. တဂီၤညါအံၤ လၢပတၢ်မၤလိသကိး, ဟ့ၣ်ခီဟ့ၣ်နီၤလီၤသကိး သးတၢ်ဂံၢ်တၢ်ဘါန့ၣ် ဒ်မုၢ်ကပဒီပုၢ်ဝဲၢ်ပှၤပၢၤလီၢ်ဆ့ၣ်နီၤ ဖးဖျါထီၣ်ဝဲဒၣ်ဖဲ လံာ်မၢ်ကူးအဆၢဒိၣ် 10 အဆၢဖိ 45 လၢအမ့ၢ်ဝဲဒၣ် အဂ့ၢ်ဒ်အံၤ, ပှၤကညီဖိခွါအံၤတဟဲဘၣ်ဝဲဒ်သိး ပှၤကမၤအီၤလၢအခ့အပှၤတၢ်ဘၣ်. မ့ၢ်ဒ်သိးအကမၤအခ့အပှၤတၢ်မၤ, ဒီးဟ့ၣ်လီၤသးလၢပှၤကညီအါဂၤအပှ့ၤလီၤ. လၢတၢ်န့ၣ်အဃိ ဂီၤဒီးကတီၢ်နၣ်ရံၣ်ခဲအံၤ လၢပတၢ်မၤလိသကိး ဟံးန့ၢ်သကိးသးတၢ်ဂံၢ်တၢ်ဘါ အဂီၢ်န့ၣ် ယပာ်လီၤယဲတၢ်ဂ့ၢ်ခိၣ်တီ လၢအမ့ၢ်ဝဲဒၣ် တၢ်ခ့တၢ်ပှၤလၢအဂ့ၢ်, တၢ်ခ့တၢ်ပှၤလၢအဂ့ၢ် ပကထံၣ်ဘၣ် စီၤယိၤဟၣ်မၢ်ကူး နီၢ်ကစၢ်ဒၣ်ဝဲပာ်ဖျါထီၣ်ဝဲ ခရံာ်အပီညါ လၢလံာ်တၢ်သးခုကစီၣ်အပူၤ suffering servant, suffering servant, တၢ်ခ့တၢ်ပှၤလၢအတူၢ်ဘၣ်ခီၣ်ဘၣ်တၢ်, တၢ်ခ့တၢ်ပှၤလၢအတူၢ်ဘၣ်ခီၣ်ဘၣ်တၢ်န့ၣ်လီၤ. ဖဲလံာ်မၢ်ကူး အဆၢဒိၣ် 10 အပူၤ ဒီးပကထံၣ်ဘၣ်စီၤစ့းဘ့းဒဲးအဖိခွါခံဂၤ လၢအမ့ၢ်စီၤယၤကိာ် ဒီးစီၤယိၤဟၣ်, အဝဲသ့ၣ်ခံဂၤဟဲလၢကစၢ်ခရံာ်အအိၣ် ဒီးအဝဲသ့ၣ်တဖၣ် ဃ့ဝဲဒၣ်တၢ်ပျဲ လၢကဆ့ၣ်နီၤဘၣ်ဝဲဒၣ် လၢကစၢ်ခရံာ်အစုစ့ၣ်တဂၤ ဒီးအစုထွဲတဂၤ လၢကစၢ်ခရံာ်အလၤကပီၤအပူၤန့ၣ်လီၤ. ဘၣ်ဆၣ်နာ်သက့ ပမ့ၢ်ဖးကဒီးပကထံၣ်ဘၣ်ဖဲ မၢ်ကူးအဆၢဒိၣ် 10 အဆၢဖိ 38 ဖဲန့ၣ်န့ၣ်, ဒီးယ့ၣ်ၡူးစံးဘၣ်အီၤ, သုဃ့မနုၤတမံၤလဲၣ်န့ၣ် သုတသ့ၣ်ညါဘၣ်. လီခီလၢယအီန့ၣ် သုအီဘၣ်ကကဲဧါ. ဒီးတၢ်ဒိးဘျၢလၢယဒိးဘျၢန့ၣ် သုဒိးဘျၢဘၣ်ကကဲဧါ. အဝဲအဲၣ်ဒိးပာ်ဖျါထီၣ်ဝဲဒၣ် ကစၢ်ခရံာ်အတၢ်တူၢ်တၢ်, သုအဲၣ်ဒိးဆ့ၣ်နီၤလၢယကပၤ သုဟဲဃ့ဆ့ၣ်နီၤယၤလၢစုစ့ၣ်တဂၤစုထွဲတဂၤ, ဘၣ်ဆၣ်နာ်သက့ တၢ်လၢယကတူၢ်ဘၣ်ဝဲဒၣ်သ့ၣ်တဖၣ်လၢအမ့ၢ်လီခီလၢယကအီ, တၢ်ဒိးဘျၢလၢယကဒိးဘျၢ, အဲၣ်ဒိးပာ်ဖျါထီၣ်ဝဲဒၣ် တၢ်လၢသးတူၢ်ဘၣ်ခီၣ်ဘၣ်သ့ၣ်တဖၣ်, သုတူၢ်ဘၣ်ခီၣ်ဘၣ် သုတူၢ်ကကဲကီဧါ. အဝဲန့ၣ်မ့ၢ်ဝဲဒၣ်ကစၢ်ခရံာ်အတၢ်စံးဆၢက့ၤ အဝဲသ့ၣ်တဖၣ်န့ၣ်လီၤ. ဒီးတၢ်တူၢ်ဘၣ်ခီၣ်ဘၣ်လၢဟ့လ့ၣ်ကျိာ်န့ၣ် ပာ်ဖျါထီၣ်ဝဲဒၣ်လၢအမ့ၢ်ဝဲဒၣ် doulos, serve, ကုၢ် မ့တမ့ၢ် servant လၢအမ့ၢ်တၢ်ခ့တၢ်ပှၤန့ၣ်လီၤ. မုၢ်မဆါတနံၤညါအံၤ တၢ်ခ့တၢ်ပှၤန့ၣ် ပထံၣ်အီၤသ့အမျိုးမျိုး, ပတဲအီၤသ့ကလုာ်ကလုာ်စ့ၢ်ကီး, ခီဖျိ ပှၤတိၤကျိာ်စ့အိၣ်သ့ၣ်တဖၣ် အဝဲသ့ၣ်အိၣ်ဒီးအတၢ်ခ့တၢ်ပှၤ အခ့အပှၤသ့ၣ်တဖၣ် ပှၤလၢအအိၣ်ဒီး ပှၤကူၣ်ဘၣ်ကူၣ်သ့, ပှၤလၢအအိၣ်ဒီးအလီၢ်အလၤသ့ၣ်တဖၣ်, အဝဲသ့ၣ်အိၣ်ဒီးအခ့အပှၤသ့ၣ်တဖၣ်, ဘၣ်ဆၣ်နာ်သက့ ပခိၣ်သးဘိကစၢ်ခရံာ်အနီၢ်ကစၢ်ဒၣ်ဝဲ အဝဲအတၢ်ဟဲအံၤန့ၣ် တမ့ၢ်ဝဲဒၣ်လၢကမၤဝဲဒၣ် ခိၣ်နၢ်တဂၤဘၣ်, တမ့ၢ်လၢကမၤဝဲဒၣ် လၢတၢ်ပာ်ထီၣ်ထီသးတဂၤဘၣ်. မ့မ့ၢ်တခီအတၢ်ဟဲတဘျီညါအံၤ မ့ၢ်ဒ်သိးကဟဲမၤဝဲဒၣ် တၢ်ခ့တၢ်ပှၤအတၢ်မၤန့ၣ်လီၤ. လၢတၢ်န့ၣ်အဃိ ဂီၤဒီးကတီၢ်နၣ်ရံၣ်ခဲအံၤ ပကမၤလိတၢ်ဂ့ၢ်သၢဘီဖိ လၢပကဟံးန့ၢ်သကိးသးတၢ်ဂံၢ်တၢ်ဘါ, ဒီးပကဒုးသ့ၣ်နီၣ်လိာ်သကိးပသး လၢဂီၤဒီးကတီၢ်နၣ်ရံၣ်ခဲအံၤန့ၣ်တက့ၢ်. တၢ်ဂ့ၢ်တၢတဘီ လၢအမ့ၢ်ဝဲဒၣ် နီၢ်တဂၤအတၢ်ပာ်လုၢ်ပာ်ပှ့ၤလီၤအသး, နီၢ်တဂၤအတၢ်ပာ်လုၢ်ပာ်ပှ့ၤလီၤအသး ဒ်သိးပကမ့ၢ် ခရံာ်အခ့အပှၤလၢအဂ့ၤ, ဒ်သိး ပသးကလီၤဂာ်ဒီးကစၢ်ခရံာ်အဂီၢ်န့ၣ်, အဝဲမ့ၢ်ဝဲဒၣ်ပကဘၣ်ပာ်လုၢ်ပာ်ပှ့ၤလီၤပသးန့ၣ်လီၤ. ပှၤတဂၤလၢတသ့ၣ်ညါ ပာ်လုၢ်ပာ်ပှ့ၤလီၤအသးဘၣ်န့ၣ် အဝဲကပာ်လုၢ်ပာ်ပှ့ၤဝဲဒၣ် တၢ်ဂုၤတၢ်ဂၤ, ကပာ်လုၢ်ပာ်ပှ့ၤဝဲဒၣ်တၢ်တမံၤဂ့ၤတမံၤဂ့ၤ, ကဘၣ်ပာ်လုၢ်ပာ်ပှ့ၤဝဲဒၣ်ပှၤတဂၤဂ့ၤတဂၤဂ့ၤန့ၣ် အဝဲမၤဝဲဒၣ်တသ့ဘၣ်. မ့ၢ်ဂ့ၤဒ်လဲၣ် အနီၢ်ကစၢ်ဒၣ်ဝဲဒၣ်လဲာ် ကဘၣ်ပာ်လုၢ်ပာ်ပှ့ၤလီၤအသးန့ၣ် တသ့ၣ်ညါဝဲဒၣ်န့ၣ်လီၤ. ဖဲလံာ်စံၣ်တဲၤတဲလီၤတၢ်အဆၢဒိၣ် 13 အဆၢဖိ 3, ဆၢဖိ 3 တုၤလၢ 5 န့ၣ်, ပာ်ဖျါ, sorry, လံာ်စံၣ်ညီၣ်ကွီၢ် အဆၢဒိၣ် 13 အဆၢဖိ 3 တုၤလၢ 5 န့ၣ် ပာ်ဖျါထီၣ်ဝဲဒၣ်, ဒီးယွၤအကလုၢ်န့ၣ်လီၣ်ဖျါထီၣ်အသးလၢပိာ်မုၣ်န့ၣ်အမဲာ်ညါ, ဒီးစံးဘၣ်အီၤ, ကွၢ်ကွၢ်, ခဲကနံၣ်အံၤ နမ့ၢ်ပှၤတူၢ်ဖိ, ဒီးတဆံးစၢ်ဘၣ်တၢ်ဘၣ်. ဘၣ်ဆၣ်ဒီးနကဒၢထီၣ်, ဒီးနကဆံးစၢ်န့ၢ်နဖိခွါလီၤ. ခဲကနံၣ်အံၤ ပလီၢ်နသးတက့ၢ်. ဒီးစပံးထံမ့ၢ်ဂ့ၤ, သံအိၣ်ဂၤအိၣ်မ့ၢ်ဂ့ၤ, အီတဂ့ၤ. ဒီးအီၣ်တၢ်တကဆှီဘၣ်နီတမံၤတဂ့ၤ. အဂ့ၢ်ဒ်အံၤ, ကွၢ်ကွၢ်, နကဒၢထီၣ်, ဒီးနကဆံးစၢ်န့ၢ်နဖိပိာ်ခွါ, ဒီးဒီတလုၢ်ဘၣ်အီၤအခိၣ်ဘၣ်. အဂ့ၢ်ဒ်အံၤ, လၢအမိၣ်ဒၢလီၤပူၤလံၤလံၤန့ၣ်, ဖိသၣ်န့ၣ်ကကဲထီၣ်ပှၤနစၤရ့းဖိယွၤအဂီၢ်လီၤ. ဒီးကမၤပူၤမၤဖျဲးသီအံၣ်စရ့လး လၢပှၤဖလ့ၡသးဖိအစုပူၤန့ၣ်လီၤ. အဝဲအံၤမ့ၢ်ဝဲဒၣ် စီၤၡံၣ်ၡိၣ်အဂ့ၢ်န့ၣ်လီၤ. ပထံၣ်ဘၣ်လၢ ကစၢ်ခရံာ် ကစၢ်ယွၤအိၣ်ဒီးအတၢ်တိာ် လၢဖိတဂၤအံၤန့ၣ် ကဘၣ်မ့ၢ်ဝဲဒၣ်လၢပှၤနစၤရ့းဖိသ့ၣ်တဖၣ်အဂီၢ်, လၢကဟဲဒီး ဟ့ၣ်တၢ်ထူၣ်ဖျဲး လၢပှၤအံၣ်စရ့လးဖိသ့ၣ်တဖၣ် လၢဒုၣ်ဒါအစုပူၤ. ဘၣ်ဆၣ်သနာ်က့ ပကထံၣ်ဘၣ်လၢ စီၤၡံၣ်ၡိၣ်အနီၢ်ကစၢ်ဒၣ်ဝဲ တအိၣ်ဒီးတၢ်ပာ်လုၢ်ပာ်ပှ့ၤလီၤအသးဘၣ်. ကစၢ်ယွၤအိၣ်ဒီးတၢ်အၢၣ်လီၤအီလီၤလၢအမိၢ်, ကစၢ်ယွၤအိၣ်ဒီးအတၢ်တိာ်လၢ စီၤၡံၣ်ၡိၣ်တဂၤအံၤန့ၣ် ကဘၣ်မ့ၢ်ပှၤတဂၤလၢပှၤနစၤရ့းဖိလၢပှၤအံၣ်စရ့လးဖိသ့ၣ်တဖၣ်လၢ ကဘၣ်မၤပူၤမၤဖျဲး အပှၤကလုာ်သ့ၣ်တဖၣ်လၢ ဒုၣ်ဒါအစုပူၤဘၣ်ဆၣ်ဒီး တသ့ၣ်ညါပာ်လုၢ်ပာ်ပှ့ၤလီၤအသးဘၣ်အဃိ, လၢခံကတၢၢ်န့ၣ် အဝဲအတၢ်အိၣ်မူအံၤန့ၣ် ဘၣ်သံကွံာ်ဝဲဒၣ် ဃုာ်ဒီးဒုၣ်ဒါသ့ၣ်တဖၣ် ဒ်သိးသိးန့ၣ်လီၤ. အဝဲမ့ၢ်ဝဲဒၣ် တၢ်တပာ်လုၢ်ပာ်ပှ့ၤလီၤအသးန့ၣ်လီၤ. ဒီးပမ့ၢ်ကွၢ်ကဒီးလၢလံာ် 1 ၡမူၤအ့လး အဆၢဒိၣ် 1 အဆၢဖိ 11 ဖဲန့ၣ်န့ၣ်, လံာ် 1 ၡမူၤအ့လး အဆၢဒိၣ် 1 အဆၢဖိ 11 ဖဲန့ၣ် ပကထံၣ်ဘၣ်, ဒီးဆိၣ်တၢ်ဆိၣ်ဒီးစံးဝဲဒၣ်, တၢ်သုးမုၢ်ဂီၢ်မုၢ်ယွၤဧၢ, နမ့ၢ်ကွၢ်လီၤသပှၢ်ကတၢၢ်နကုၢ်ပိာ်မုၣ်အတၢ်နးတၢ်ဖှီၣ်, ဒီးသ့ၣ်နီၣ်ထီၣ်က့ၤယၤ, ဒီးတသးပ့ၤနီၣ်ဘၣ်နကုၢ်ပိာ်မုၣ်ဘၣ်. ဒီးဟ့ၣ်လီၤနကုၢ်ပိာ်မုၣ်လၢအဖိပိာ်ခွါဒီး, ကဟ့ၣ်အီၤလၢယွၤတစိၤဒၣ်အီၤလီၤ. ဒီးဒီတလုၢ်ဘၣ်အခိၣ်ဘၣ်. အဝဲအံၤမ့ၢ်ဝဲဒၣ် မိၢ်လၢတအိၣ်ဒီးဖိတဂၤ အတၢ်ဃ့တၢ်လၢကစၢ်ယွၤန့ၣ်လီၤ. မိၢ်ဝဲအံၤမ့ၢ်မတၤလဲၣ်. မ့ၢ်ဝဲဒၣ် မိၢ်နီၢ်ဃၤနး လၢအဝဲ တူၢ်ဘၣ်ဝဲဒၣ် အတၢ်တူၢ်ဘၣ်လၢမ့ၢ်အဖိတအိၣ်ဘၣ်, ဒီးသးလီၤကီဝဲဒၣ်အဖိ, ဒီးဆိၣ်တၢ်ဒီးကစၢ်ယွၤ, ဒီးပမ့ၢ်ဘၣ်တဲလၢအဖုၣ်န့ၣ် ယွၤဒိကနၣ်အတၢ်ထုကဖၣ်ဒီးဟ့ၣ်လီၤအီၤလၢဖိန့ၣ်လီၤ. ပမ့ၢ်ကွၢ်ပှၤခံဂၤလၢအမ့ၢ် စီၤၡံၣ်ၡိၣ် အတၢ်အိၣ်မူ မ့ၢ်ပှၤတဂၤလၢ ယွၤတိာ်ပာ်တၢ်ဒီးအီၤဘၣ်ဆၣ်နာ်သက့ဒီး, လၢတၢ်လုၢ်ဘၣ်အသးအဃိ တၢ်အိၣ်မူဘၣ်ဟးဂီၤကွံာ်ဝဲဒၣ်. မ့မ့ၢ်တခီ စီၤၡမူၤအ့လးနီၢ်ကစၢ်ဒၣ်ဝဲစ့ၢ်ကီး မ့ၢ်လၢအပာ်လုၢ်ပာ်ပှ့ၤလီၤအသး, တကးဒံးဘၣ် အမိၢ်နီၢ်ကစၢ်ဒၣ်ဝဲ အတၢ်ဆိၣ်တ့ၢ်တၢ်ဒီးကစၢ်ယွၤအဃိသတးဒီး, လၢခံကတၢၢ်ပသ့ၣ်ညါဘၣ်လၢ စီၤၡမူၤအ့လး အတၢ်အိၣ်မူအံၤ အဝဲဒိးန့ၢ်ဘၣ်ဝဲ တၢ်လၤတၢ်ကပီၤလၢအမ့ၢ်ဝဲ စံၣ်ညီၣ်ကွီၢ် ပှၤလုၢ်တၢ်အဒိၣ် တၢ်လီၢ်တၢ်လၤသ့ၣ်တဖၣ်န့ၣ်လီၤ. အဝဲမ့ၢ်ဝဲဒၣ်ပှၤခံဂၤအတၢ်အိၣ်မူ လၢလံာ်စီဆှံအပူၤ လၢဒုးသ့ၣ်နီၣ်ထီၣ်က့ၤပှၤ လၢပကဘၣ်မ့ၢ်ပှၤသ့ၣ်တဖၣ်လၢအပာ်လုၢ်ပာ်ပှ့ၤလီၤက့ၤအသး, မ့မ့ၢ်ကွၢ်မုၢ်မဆါတနံၤညါအံၤစ့ၢ်ကီး ပဖိပလံၤ သူၣ်ဘီၣ်သးစၢ်သ့ၣ်တဖၣ်မ့ၢ်ဂ့ၤ, တုၤဒၣ်လဲာ် ပမိၢ်ပၢ် ဒီပုၢ်ဝဲၢ်တနီၤနီၤဒၣ်လဲာ်န့ၣ် တသ့ၣ်ညါပာ်လုၢ်ပာ်ပှ့ၤလီၤအသးအဃိသတးဒီး အဝဲသ့ၣ်တဖၣ်ဘၣ်ကွၢ်ဆၢၣ်မဲာ်ဒီးတၢ်ကီတၢ်ခဲ ခီဖျိ ဟဲလၢ ပှၤသိပှၤကျါတဘူၣ်ဘၣ်, ဘၣ်အိၣ်ခူသူၣ်ဝဲဒၣ် ခီဖျိဒ့ၣ်ကမၢ်သ့ၣ်တဖၣ်အဃိ, ဘၣ်မနုၤအဃိသတး တၢ်သ့ၣ်တဖၣ်အံၤကဲထီၣ်အသးလဲၣ်. တသ့ၣ်ညါပာ်လုၢ်ပာ်ပှ့ၤလီၤအသးအဃိန့ၣ်လီၤ. ပမ့ၢ်သ့ၣ်ညါပပာ်လုၢ်ပာ်ပှ့ၤလီၤပသးန့ၣ်ဒီး တၢ်တဂ့ၤသ့ၣ်တဖၣ်န့ၣ် ပသ့ၣ်ညါန့ၣ် ပဟးဆှဲးဝဲဒၣ်ကန့ၢ်လီၤ. တၢ်တခါအံၤန့ၣ် ယမ့ၢ်မၤန့ၣ် ယကကဲထီၣ်ဒ်န့ၣ်လံ, ပသ့ၣ်ညါဒၣ်ကယၢၢ် ပတပာ်လုၢ်ပာ်ပှ့ၤလီၤပသးအဃိဒီး ပတၢ်အိၣ်မူအံၤကဲထီၣ်ဝဲဒၣ်တၢ်ကီတၢ်ခဲတုၤဒၣ်လဲာ် ပဖိပလံၤသ့ၣ်တဖၣ်စ့ၢ်ကီး ဘၣ်ကီဘၣ်ခဲဃုာ်ဒီးပှၤ, ပဟံၣ်ဖိဃီဖိသ့ၣ်တဖၣ်ဘၣ်ကီဘၣ်ခဲဃုာ်ဒီးပှၤ, ပမိၢ်ပပၢ်သ့ၣ်တဖၣ်ဘၣ်ကီဘၣ်ခဲဃုာ်ဒီးပှၤ, အဝဲအံၤမ့ၢ်ဝဲဒၣ် ပတသ့ၣ်ညါလီၤပသး ပတပာ်လုၢ်ပာ်ပှ့ၤလီၤပသးအဃိသတးဒီး တၢ်သ့ၣ်တဖၣ်အံၤပိာ်ထွဲလီၤအခံန့ၣ်လီၤ. လၢတၢ်န့ၣ်အဃိ ဒီပုၢ်ဝဲၢ်လၢတၢ်အဲၣ်အီၤသ့ၣ်ဧၢ, ဒ်ပမ့ၢ်ယွၤအစုတၢ်ဘၣ်တ့သ့ၣ်တဖၣ်အသိးဒီး ပကသ့ၣ်ညါလီၤက့ၤပတၢ်မ့ၢ်တၢ်, ပကသ့ၣ်ညါလီၤက့ၤပ identity, ပ value, ပလုၢ်ပပှ့ၤ, ဒီးပကအိၣ်မူအဂ့ၤကတၢၢ် လၢပတၢ်အိၣ်မူ လၢတၢ်ပာ်လုၢ်ပာ်ပှ့ၤလီၤပသးန့ၣ်တက့ၢ်. ဒ်မုၢ်ဂၢၢ်ပတဲအသိးလီၤ. ပမ့ၢ်တသ့ၣ်ညါပာ်လုၢ်ပာ်ပှ့ၤလီၤပသးဒီး ပကလဲၤပာ်လုၢ်ပာ်ပှ့ၤပှၤဂုၤပှၤဂၤ တမ့ၢ်စ့ၢ်ကီးကသ့ဘၣ်န့ၣ်လီၤ. တၢ်ခံဘီတဘီ, အိၣ်ဒီးတၢ်ထုကဖၣ်လၢတၢ်သူၣ်ကံၢ်သးလဲနီၢ်နီၢ်အပူၤ, ပကဘၣ်အိၣ်ဒီးတၢ်ထုကဖၣ် လၢတၢ်သူၣ်ကံၢ်သးလဲနီၢ်နီၢ်အပူၤ, ဖဲလံာ်ခံစီၤပၤအဆၢဒိၣ် 18, 18, 19 ဖဲန့ၣ်န့ၣ် ပကထံၣ်ဘၣ်လၢ အၤၡူၢ်စီၤပၤ စီၤစၤနဃ့ရံး ဟဲထီဒါဝဲယူဒၤဝ့ၢ်ခိၣ်, ဒီးမၤလီၤပှီၢ်ကွံာ်ဝဲဒၣ်ဝ့ၢ်ခိၣ်န့ၣ်လီၤ. ဆၢကတီၢ်ဖဲန့ၣ်ပထံၣ်ဘၣ်လၢ စီၤဃံးစကံယၤနၢ်ဟူဝဲဒၣ်တၢ်ဂ့ၢ်တခါအံၤဒီး အသူၣ်ဘၣ်ဒိသးဘၣ်ဖှီၣ်, သူၣ်ဘၣ်ဒိသးဘၣ်ဖှီၣ်ဝဲဒၣ်ဒီး အဝဲဖီကွံာ်ဝဲဒၣ်အဆ့ကၤ ဒီးကၤထီၣ်ဝဲဒၣ် ထၢၣ်တၢ်ကံးညာ်လၢအညၣ်ပြဲးတဘ့ၣ်, ဒီးလဲၤနုာ်ဝဲဒၣ်ဆူ ဒၢးပူၤ, ဒီးအဝဲ ထုကဖၣ် သပှၢ်ပှၢ် လၢတၢ်သူၣ်ဒီဖျၢၣ်သးဒီဖျၢၣ် တၢ်သူၣ်ဘၣ်ဒိသးဘၣ်ဒိ တၢ်သူၣ်ကၢ်သးလီအပူၤဒီး ပထံၣ်ဘၣ်လၢ ကစၢ်ယွၤဒိကနၣ်ဝဲဒၣ် အဝဲအတၢ်ထုကဖၣ်န့ၣ်လီၤ. လၢလံာ် ခံစီၤပၤအဆၢဒိၣ် 19 အဆၢဖိ 15 ဖဲန့ၣ်န့ၣ်, ခံစီၤပၤအဆၢဒိၣ် 19 အဆၢဖိ 15 န့ၣ်, ဒီးစီၤဃံးစကံယၤဘါထုကဖၣ်ယွၤဒီးစံးဝဲဒၣ်, ယွၤဧၢ, အံၣ်စရ့လးအကစၢ်ဧၢ, အအိၣ်ဝဲလၢခ့ရူၣ်အဘၢၣ်စၢၤတဂၤဧၢ, နမ့ၢ်ကစၢ်နဲလၢဟီၣ်ခိၣ်အဘီအမုၢ်ခဲလၢာ်အဖီခိၣ်လီၤ. နတ့လီၤမူခိၣ်ဒီးဟီၣ်ခိၣ်လီၤ. လၢတၢ်နာ်ယွၤနီၢ်နီၢ်, လၢတၢ်သူၣ်ကၢ်သးလီၤနီၢ်နီၢ်အပူၤ, အဝဲအိၣ်ဒီးတၢ်ထုကဖၣ်သပှၢ်ပှၢ်အဃိဒီး ကစၢ်မၤတၢ်လီၤလးခီဖျိ ကလူးသ့ၣ်တဖၣ်ကျီသံကွံာ်ဒီးပှၤအၤၡူၢ်ဖိသုးမုၢ် 185,000, အဝဲသ့ၣ် တမၤဘၣ်တၢ်နီတမံၤဘၣ်. လၢတၢ်ထုကဖၣ်အဃိသတးဒီး ကစၢ်ယွၤဒိကနၣ်ဝဲဒၣ်အတၢ်ထုကဖၣ်, ဒီးကစၢ်ယွၤပျဲလီၤကလူးသ့ၣ်တဖၣ် လၢကကျီသံကွံာ်ပှၤအၤၡူၢ်ဖိသ့ၣ်တဖၣ်န့ၣ်လီၤ. အဝဲမ့ၢ်ဝဲဒၣ် တၢ်ထုကဖၣ်အစိကမီၤန့ၣ်လီၤ. ဒီးမၤကဒီးဖဲခံစီၤပၤအဆၢဒိၣ် 20 ဝဲန့ၣ်န့ၣ် ပကထံၣ်ဘၣ်ကဒီး စီၤပၤဃံးစကံယၤနီၢ်ကစၢ်ဒၣ်ဝဲဆါဝဲဒၣ်နးနးကလဲာ်, တုၤဒၣ်လဲာ်ဝံယၡါယၤမၤတဲအီၤလၢ နကမၤလိာ်နဟံၣ်ဖိဃီဖိမနုၤလဲၣ်, နကတ့တ့ၢ်တၢ်မနုၤလဲၣ်, နတအိၣ်မူဘၣ်လၢၤဘၣ် နကသံလီၤ. ပဝဲသ့ၣ်နာ်ယွၤသ့ၣ်တဖၣ် ပနၢ်ဟူလၢပကသံလီၤန့ၣ် မတၤသူၣ်ခုသးခုကကဲလဲၣ်. နာ်ယွၤပဝဲသ့ၣ်တဖၣ်, ပှၤမ့ၢ် ကသံၣ်သရၣ်မ့ၢ်တဲဘၣ်လၢ ဒီပုၢ်ဝဲၢ်ဧၢ, နတၢ်ဆါအံၤ နးလံ, နကသံလီၤ, ခဲမုၢ်ဆ့ၣ်နကသံလီၤ, ခဲကတလးနကသံလီၤ, ယကသံလီၤ, ယကသံလီၤ, မတၤမးသူၣ်ခုသးခုတကဲဘၣ်. မတၤမးသူၣ်ဖှံသးညီတကဲဘၣ်. ဒ်န့ၣ်အသိး စီၤပၤဃံးစကံယၤစ့ၢ်ကီးအဝဲ သူၣ်ခုသးခုတကဲဘၣ်. လၢတၢ်န့ၣ်အဃိ အဝဲဃၣ်ဃီၤအမဲာ်လၢတၢ်ဒူၣ်, ဒီးဃ့တၢ်လၢကစၢ်ယွၤအအိၣ်, ဒီးပထံၣ်ဘၣ်လၢလံာ်ခံစီၤပၤအဆၢဒိၣ် 20 အဆၢဖိ 6 ဖဲန့ၣ်န့ၣ်, ယွၤစံးဆၢအီၤ, ယကပာ်ဖှိၣ်ဒီးနနံၤတဖၣ်လၢ 15 နံၣ်လီၤ. ဒီးယကမၤပူၤဖျဲးနၤ ဒီးဝ့ၢ်တဖျၢၣ်အံၤလၢအၤၡူၢ်အစုပူၤ, ဒီးယကအိၣ်ပှိၢ်ဝ့ၢ်တဖျၢၣ်အံၤလၢယဃိဒၣ်ယဝဲ, ဒီးလၢယခ့ယပှၤစီၤဒၤဝံးအဃိလီၤ. လၢတၢ်ထုကဖၣ်, လၢတၢ်သူၣ်ကၢ်သးလီၤနီၢ်နီၢ်အဃိ, ကစၢ်ယွၤမၤထီထီၣ်ဝဲဒၣ်အနံၣ် 15 နံၣ် လၢအတၢ်အိၣ်မူအတၢ်လဲၤခါဆူညါန့ၣ်လီၤ. ဝံယၡါယၤဒၣ်လဲာ်တဲဝဲဒၣ်လၢ နကသံလီၤ, နကမၤလီၤတ့ၢ်နဟံၣ်ဖိဃီဖိတၢ်မနုၤလဲၣ်. ဘၣ်ဆၣ်နာ်က့ လၢတၢ်နာ်ယွၤနီၢ်နီၢ်အပူၤအဃိသတးဒီး အဝဲ ယွၤမၤအါထီၣ်ဝဲဒၣ် အမုၢ်နံၤ 15 နံၣ်န့ၣ်လီၤ. သရၣ်ဖးဒိၣ် ပီရကံစံးဝဲဒၣ်, တၢ်ထုကဖၣ်မ့ၢ်တၢ်လၢအမၤသံပတၢ်ဒဲးဘးတဖၣ်, မ့ၢ်တၢ်လၢအဟဲစိာ်တၢ်စိတၢ်ကမီၤ, မ့ၢ်တၢ်လၢအဟ့ၣ်ပှၤတၢ်မၤနၢၤ, မ့ၢ်တၢ်လၢမၤဒိၣ်ထီၣ်အါထီၣ်ပတၢ်စီဆှံ, မ့ၢ်တၢ်လၢအမၤဘၣ်လိာ်ဘၣ်စးပတၢ်သဘံၣ်ဘုၣ်, မ့ၢ်တၢ်လၢအမၤရှဲကွံာ်ပတၢ်နိတၢ်ဘျး, ဒီးမ့ၢ်တၢ်လၢအလီၣ်ဖျါထီၣ်န့ၢ်ပှၤခရံာ်န့ၣ်လီၤ. အဝဲမ့ၢ်ဝဲဒၣ် သရၣ်ဖးဒိၣ်နီၢ်ကစၢ်ဒၣ်ဝဲအတၢ်တူၢ်ဘၣ်ဝဲဒၣ်, ပမ့ၢ်အိၣ်ဒီးတၢ်ထုကဖၣ်ဒီး ပကမၤနၢၤကွံာ်တၢ်သ့ၣ်တဖၣ်န့ၣ်လီၤ. ဒ်န့ၣ်အသိးတၢ်မၢဖိ, သရၣ်စီၤပီလူးနီၢ်ကစၢ်ဒၣ်ဝဲ မ့ၢ်တၢ်ခ့တၢ်ပှၤလၢအဂ့ၤတဂၤ လၢအအိၣ်ဒီးတၢ်ထုကဖၣ်နီၢ်နီၢ် ဖဲလံာ်ရိမ့ၤအဆၢဒိၣ် 1 အဆၢဖိ 9, 10 ဖဲန့ၣ်န့ၣ် ပမ့ၢ်ဖးဒီး ပကထံၣ်ဘၣ်ဝဲဒၣ် သရၣ်စီၤပီလူးနီၢ်ကစၢ်ဒၣ်ဝဲ အဝဲစံးဘၣ်ဝဲဒၣ်, ယသ့ၣ်နီၣ်သုတထံၣ်ဃီ, ယဃ့လၢယတၢ်ဘါထုကဖၣ်အပူၤတထံၣ်ဃီန့ၣ်လီၤ. ယသ့ၣ်နီၣ်သုတထံၣ်ဃီ, တထံၣ်ဃီ, တၢ်ထုကဖၣ်တဘျီတဘျီ, ယသ့ၣ်နီၣ်သုလၢတၢ်ထုကဖၣ်တဘျီတဘျီနီၤ, ယသ့ၣ်နီၣ်သုလၢတၢ်ထုကဖၣ်တထံၣ်ဃီ, တဒ်သိးဘၣ်. တဘျီတဘျီဒီးတထံၣ်ဃီန့ၣ်မ့ၢ်ဝဲဒၣ် တောက်လျှောက် ဆက်တိုက် မ့မ့ၢ်တဲလၢပယီၤကျိာ်န့ၣ် သရၣ်စီၤပီလူးနီၢ်ကစၢ်ဒၣ်ဝဲ မ့ၢ်ဝဲဒၣ်ပှၤတဂၤလၢအပာ်ဒိၣ်စ့ၢ်ကီးတၢ်ထုကဖၣ် လၢအတၢ်အိၣ်မူပူၤန့ၣ်လီၤ. လၢတၢ်န့ၣ်အဃိ တၢ်ထုကဖၣ် မ့ၢ်တၢ်လၢအကါဒိၣ်န့ၣ် ပသ့ၣ်ညါ, ဘၣ်ဆၣ်နာ်သက့ဒီး ပကမၤ ပကပိာ်ထွဲန့ၣ် တထီၣ်ဘးဘၣ်. ယနီၢ်ကစၢ်ဒၣ်ဝဲ ယပလၢၢ်ဘၣ်ဝဲဒၣ် ယတၢ်မ့ၢ်တၢ်အံၤန့ၣ် တမ့ၢ်လၢယဃိဘၣ်. မ့ၢ်လၢပှၤအါဂၤအတၢ်ထုကဖၣ် တၢ်ဆီၣ်ထွဲယၤအဃိလီၤ. ယပလၢၢ်ဘၣ်ယဲဒၣ်. မ့မ့ၢ်ယၤတခီဒု ပတၢ်ထုကဖၣ်ဒု မ့ၢ်တၢ်လၢအလီၤတူာ်လီၤကာ်ဝဲဒၣ် တထီၣ်ဘးဘၣ်. ဘၣ်ဆၣ်နာ်က့ တဘျီဘျီပထံၣ်လၢမိၢ်သရၣ်မုၣ်သ့ၣ်တဖၣ် ဖိခွါသရၣ် အသ့ၣ်နီၣ်သုလၢတၢ်ထုကဖၣ်နီၤ. အိ တၢ်ဘျုးဒိၣ်မး. သရၣ်ဧၢ, ပသ့ၣ်နီၣ်သုလၢတၢ်ထုကဖၣ်နီၤ. အိ တၢ်ဘျုးဒိၣ်မး. ဘၣ်မနုၤအဃိသတးလဲၣ်, ပနီၢ်ကစၢ်ဒၣ်ယဲ မ့မ့ၢ်လၢပတၢ်ဂုာ်ကျဲးစၢး မ့မ့ၢ်လၢပတၢ်မ့ၢ်တၢ်အံၤဒု တမ့ၢ်လၢကထီၣ်ဘးဘၣ်. ဘၣ်ဆၣ်နာ်က့ မ့ၢ်လၢပှၤအါဂၤအတၢ်ဆီၣ်ထွဲပှၤ အတၢ်သ့ၣ်နီၣ်ပှၤလၢတၢ်ထုကဖၣ်အဃိသတးဒီး ပတၢ်အိၣ်မူပတၢ်လဲၤအံၤန့ၣ် ယပလၢၢ်ဘၣ်လၢ ယလဲၤဘၣ်ပှဲၤမးဒီး ယွၤအဘျုးအဖှိၣ်တၢ်ဆိၣ်ဂ့ၤဆိၣ်ဝါ ခီဖျိမိၢ် ခီဖျိပှၤအါဂၤအတၢ်သ့ၣ်နီၣ်ပှၤ အတၢ်ဆၢဂ့ၤဆၢဝါပှၤ လၢတၢ်ထုကဖၣ်အဃိန့ၣ်လီၤ. တၢ်ထုကဖၣ် မ့ၢ်တၢ်လၢအဒုးထူၣ်ဖျဲးပှၤ လၢတၢ်အၢတၢ်သီတကပၤစ့ၢ်ကီးန့ၣ်လီၤ. တၢ်ဂ့ၢ်သၢဘီတဘီ ဒီးအကတၢၢ်တဘီ, မၤတၢ်လၢတၢ်ဆီၣ်လီၤသးနီၢ်နီၢ်, ပကဘၣ်မၤတၢ်လၢတၢ်ဆီၣ်လီၤသးနီၢ်နီၢ်အပူၤန့ၣ်လီၤ. ဖဲလံာ်ယိၤဟၣ်အဆၢဒိၣ် 13 န့ၣ် ပာ်ဖျါထီၣ်ဝဲဒၣ် ကစၢ်ခရံာ်နီၢ်ကစၢ်ဒၣ်ဝဲသ့စီကွံာ်ဝဲဒၣ်အပျဲၢ်အဘီၣ်အခီၣ်လၢထံ, အဝဲပာ်ဖျါထီၣ်ဝဲဒၣ်မ့ၢ်တၢ်ဆီၣ်လီၤသး ဒ်န့ၣ်အသိး ပဝဲသ့ၣ်နၤယၤသ့ၣ်တဖၣ်စ့ၢ်ကီး ပကဘၣ်အိၣ်ဒီးတၢ်ဆီၣ်လီၤပသး, တၢ်ဆီၣ်လီၤပသးအံၤန့ၣ် လၢပထးခိၣ်ဒု ပတဲအီၤ အိ ညီညီဖိလီၤ, ပတဲအီၤ အိ မုာ်ဒိၣ်မး, အိ ပတဲအီၤ အိ နဘၣ်ဆီၣ်လီၤနသးနီၤ, ပကဘၣ်ဟးတဲပှၤ နကဘၣ်ဆီၣ်လီၤနသးနီၤ, ဘၣ်ဆၣ်နာ်က့ ပနီၢ်ကစၢ်ဒၣ်ပဝဲ ပဆီၣ်လီၤပသးကဲကစီဒီဧါ. အန့ၣ်ပကဘၣ်သံကွၢ်လီၤက့ၤပသးန့ၣ်လီၤ. တၢ်သံကွၢ်အံၤ ပကဘၣ်သံကွၢ်လီၤက့ၤပသးန့ၣ်လီၤ. ပှၤပဟးဟ့ၣ်ဂံၢ်ဟ့ၣ်ဘါပှၤ ပဟးတဲပှၤဒုးပတဲသ့, ဘၣ်ဆၣ်နာ်သက့ ပနီၢ်ကစၢ်ဒၣ်ယဲ, ပနီၢ်ကစၢ်ဒၣ်ဝဲစ့ၢ်ကီး ပဆီၣ်လီၤပသးကဲကစီဒီဧါ. ပထံၣ်ဘၣ်လံာ်စီဆှံပူၤ, ပှၤဖၤရံၤၡဲသ့ၣ်တဖၣ် အဝဲသ့ၣ်တဖၣ်တအိၣ်ဒီးတၢ်ဆီၣ်လီၤသးဘၣ်. တဘျီတခီၣ် အိ နလီၤဂာ်ဒီးပှၤဖၤရံၤၡဲ, ပတဲလီၤပသး, နမၤသးန့ၣ်လီၤဂာ်ဒီးပှၤဖၤရံၤၡဲ, ပတဲလီၤလ့လိာ်ပသးအိၣ်, တဘျီတခီၣ် ပတဲနီၢ်ကီၢ်လိာ်ပသးအိၣ်လီၤ. နီၢ်ဂၤပှၤဖၤရံၤၡဲ, ဘၣ်မနုၤလဲၣ် အဝဲသ့ၣ်တဖၣ်န့ၣ် တမ့ၢ်ပှၤသ့ၣ်တဖၣ်လၢအဆီၣ်လီၤသး, မ့ၢ်ပှၤသ့ၣ်တဖၣ်အထံၣ်ဝဲဒၣ်ပှၤဂုၤပှၤဂၤတၢ်ကမၤ, ပာ်ဒ့ၣ်ပာ်ကမၣ်ဝဲဒၣ်ပှၤဂုၤပှၤဂၤ ထီဘိတဘိယူၢ်ဃီ, လၢတၢ်န့ၣ်အဃိသတးဒီး ပကဘၣ်မ့ၢ်ပှၤသ့ၣ်တဖၣ်လၢအိၣ်ဒီးတၢ်ဆီၣ်လီၤသး လၢယွၤအတၢ်မၤအပူၤမ့ၢ်ဂ့ၤ, လၢပဟံၣ်ပဃီအပူၤမ့ၢ်ဂ့ၤ. သရၣ်ဖးဒိၣ် Augustine စံးဝဲဒၣ် တၢ်ပာ်ထီၣ်ထီသးဆီတလဲဆူ မူခိၣ်ကလူးဆူမုၣ်ကီၤလံၢ်န့ၣ်လီၤ. တၢ်ပာ်ထီၣ်ထီသးတခါအံၤန့ၣ် ဆီတလဲပှၤတဂၤ လၢအမ့ၢ်ဝဲဒၣ် မူခိၣ်ကလူးဆူမုၣ်ကီၤလံၢ်န့ၣ်လီၤ. ပကဘၣ်သ့ၣ်ညါလီၤပသး, ပမ့ၢ်အိၣ်ဒီးတၢ်ပာ်ထီၣ်ထီပသးအံၤန့ၣ် အဝဲမ့ၢ်ဝဲဒၣ်ပကဲမုၣ်ကီၤလံၢ်လံ. တဘျီကီၢ်ပဟးကွၢ်တၢ်အဂုၤအဂၤ တနီၤနီၤ တထံၣ်ဘူးမုၣ်ကီၤလံၢ်ဘၣ်. အမုၣ်ကီၤလံၢ်သ့ၣ်မၤသးဒ်လဲၣ်. တလိၣ်ဖးချုးယံာ်ယံာ်ဘၣ်. နမ့ၢ်သ့ၣ်ညါလီၤသးလၢနပာ်ထီၣ်ထီနသးလံန့ၣ် နနီၢ်ကစၢ်ဒၣ်ဝဲ နကဲဒၣ်မုၣ်ကီၤလံၢ်လံန့ၣ် ပကဘၣ်သ့ၣ်ညါလီၤပသး. လၢတၢ်န့ၣ်အဃိသတးဒီး ကစၢ်ခရံာ်နီၢ်ကစၢ်ဒၣ်ဝဲစ့ၢ်ကီး တလီၤကီဝဲဒၣ်တၢ်ပာ်ထီၣ်ထီသးဘၣ်. အဝဲအတၢ်ဟဲန့ၣ်မ့ၢ်ဝဲဒၣ် အတၢ်ဟဲလၢပှၤကိးဂၤဒဲးအဂီၢ်, အတၢ်ဟဲအံၤမ့ၢ်ဝဲဒၣ်လၢတၢ်ဆီၣ်လီၤသး နီၢ်နီၢ်အပူၤ, ဒီးထူၣ်စုညါဒၣ်လဲာ် အဝဲယိးဝဲဒၣ်နီၢ်ကစၢ်ဒၣ်ဝဲ ကရၢနံၤလိၤ အဝဲတူၢ်သံသးလၢပဝဲသ့ၣ်နၤယၤသ့ၣ်တဖၣ်အပူၤန့ၣ်လီၤ. အဝဲတၢ်ဟဲအံၤန့ၣ် တမ့ၢ်လၢ ကအိၣ်လၢပှၤဖီခိၣ်ဘၣ်. ကစၢ်ခရံာ်အတၢ်ဟဲတဘျီညါအံၤ မ့ၢ်ဝဲဒၣ် တၢ်ဆီၣ်လီၤသး, ဒီးကမၤဝဲဒၣ်တၢ်ခ့တၢ်ပှၤအတၢ်မၤန့ၣ်လီၤ. တၢ်ကတိၤလၢခံ, လံာ်စီဆှံ အသီတကတြူၢ်အထူအယွၤကျိာ်အသရၣ် Bishop Philip စံးဝဲ Christians are little Christ. Christians are little Christ. ပှၤခရံာ်ဖိတဖၣ် ပမ့ၢ်ကစၢ်ခရံာ်ဆံးဆံးဖိန့ၣ်လီၤ. ပှၤခရံာ်ဖိသ့ၣ်တဖၣ်န့ၣ် ပဝဲသ့ၣ်ပမ့ၢ်ကစၢ်ခရံာ်ဆံးဆံးဖိ, အဝဲပကဘၣ်သ့ၣ်ညါလီၤပသး. ပှၤအါဂၤထံၣ်ပှၤ လၢပမ့ၢ်ခရံာ်အဖိယွၤအဖိအဃိသတးဒီး ပကဘၣ်လီၤဂာ်ဒီးကစၢ်ခရံာ်. ကစၢ်ခရံာ်အတၢ်ဟဲအံၤန့ၣ် မ့ၢ်ဝဲဒၣ်လၢ တၢ်ဆီၣ်လီၤသး, မ့ၢ်ဝဲဒၣ်လၢကတူၢ်တၢ်အဂီၢ်, မ့ၢ်ဝဲဒၣ်လၢကမၤတၢ်ခ့တၢ်ပှၤအတၢ်မၤအဂီၢ်. ပမ့ၢ်ဒိး ပမ့ၢ်ကိးလီၤပသးလၢ ယမ့ၢ်ခရံာ်အဖိလီၤ, ယမ့ၢ်ယွၤအဖိလီၤန့ၣ် ပကဘၣ်သ့ၣ်ညါ, ပကဘၣ်မ့ၢ်ပှၤသ့ၣ်တဖၣ်လၢ အမၤတၢ်ခ့တၢ်ပှၤအတၢ်မၤန့ၣ်လီၤ. တမ့ၢ်မးသရၣ်သ့ၣ်တဖၣ်ဘၣ်, တမ့ၢ်မးသဲးထီၣ်သ့ၣ်တဖၣ်ဘၣ်, တမ့ၢ်မးတၢ်အိၣ်ဖှိၣ်ခိၣ်နၢ်သ့ၣ်တဖၣ်ဘၣ်. မ့မ့ၢ်တခီပဝဲသ့ၣ်နၤယၤကိးဒံဂၤဒဲး ပကိးလီၤပသးလၢကစၢ်ခရံာ်အဖိအလံၤလံန့ၣ် ပကဘၣ်သ့ၣ်ညါလီၤပသး, ပလီၤဂာ်ဒ်လၢကစၢ်ခရံာ်ဆံးဆံးဖိလံ. ပတၢ်ပာ်သူၣ်ပာ်သး, ပတၢ်ဆိကမိၣ်ဆိကမး, ပတၢ်ပာ်မဲာ်ပာ်နါ, တၢ်ခဲလၢာ်ခဲဆ့န့ၣ် ပကဘၣ် change အီၤလီၤ. တၢ်ပာ်ထီၣ်ထီသးသ့ၣ်တဖၣ်, တၢ်ထံၣ်ပှၤဂုၤပှၤဂၤ တၢ်ကမူၤကမၣ်သ့ၣ်တဖၣ် အဒိၣ်ကတၢၢ် ပကဘၣ်မ့ၢ်ပှၤသ့ၣ်တဖၣ်လၢအဆီၣ်လီၤသးဒီး မၤယွၤအတၢ်မၤဒ်ကစၢ်ခရံာ်ဒုးနဲၣ်ပှၤအသိးန့ၣ်တက့ၢ်. မ့မ့ၢ်ပဝဲသ့ၣ်နၤယၤသ့ၣ်တဖၣ် လၢယွၤအဲၣ်ပှၤသ့ၣ်တဖၣ်, ယွၤအဖိအလံၤလၢယွၤအဲၣ်အီၤသ့ၣ်တဖၣ်, ပကဘၣ်ထံၣ်မှံက့ၤ ပတၢ်အိၣ်မူလၢပလဲၤခီဖျိသ့ၣ်တဖၣ်, ပအိၣ်မူတ့ၢ်ဒ်လဲၣ်, ပမၤတ့ၢ်တၢ်ဒ်လဲၣ်, တၢ်လၢပကြၢးစိာ်ခီဃီၤဆူ 2021 လၢနံၣ်သီလါသီသ့ၣ်တဖၣ်အပူၤ, တၢ်လၢအဂ့ၤသ့ၣ်တဖၣ် ပစိာ်ခီဃီၤမ့ၢ်သ့ ပကစိာ်ခီဃီၤ, မ့မ့ၢ်တခီ တၢ်လၢအတဂ့ၤတဝါသ့ၣ်တဖၣ် တၢ်လၢပကြၢးပာ်တ့ၢ်သ့ၣ်တဖၣ်စ့ၢ်ကီး, မ်ပသုတစိာ်ခီဘၣ်ဆူ နံၣ်သီလါသီအပူၤန့ၣ်တဂ့ၤ. မ်ယွၤဆိၣ်ဂ့ၤဆိၣ်ဝါကလုၢ်ကထါ, ဒီးဆိၣ်ဂ့ၤဆိၣ်ဝါက့ၤပဝဲသ့ၣ်ကိးဒံနီၢ်ဒဲးန့ၣ်တက့ၢ်. တၢ်ဘျုး.